ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနံၤညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ ခီစိး အတၢ်ကစီၣ်တခါ, အဝဲကွဲးလီၤဝဲတၢ်ကစီၣ်ခိၣ်တီကကးအံၤ တဲဝဲဒၣ်လၢ สิริโคนช่วยชีวิต สาวจีนรอดตายเหลือเชื่อ หลังถูกคนแปลกหน้ากระหน่ำแทง 22 แผล အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် လၢပှၤကညီကျိာ်န့ၣ် တဲဝဲဒၣ်လၢတၢ်ပိာ်မုၣ်တဂၤဘၣ်တၢ်ဆဲးအီၤဒီးခိၣ်ကၠူန့ၣ် ခဲလၢာ်22 ထံၣ်, ဘၣ်ဆၣ်သနာ်က့ တဲဝဲဒၣ် အဝဲပူၤဖျဲးဒီးတၢ်သံတၢ်ပှၢ်တဲဝဲ, ဟဲသးခီဖျိလၢ สิริโคน လၢအဝဲထၢနုာ်ဃာ်ဝဲဒၣ်လၢအနုၢ်ပူၤန့ၣ် တၢ်မၤစၢၤအသးသမူန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ16 6 2025 ဖဲမုၢ်ထူၣ်12 နၣ်ရံၣ် 19 ပနံးန့ၣ်လီၤ. ဒီးတၢ်တခါအံၤတၢ်လဲၤသးတ့က့ၤနၤနီၤ, ဆိကမိၣ်သး สิริโคน ပှၤမၤဒိၣ်ထီၣ်ပှၤနုၢ်ဒီး အိၣ်ဒီးထဲနကွၢ်ဂ့ၤထီၣ် အ form ဘၣ်ထီၣ် အပိၢ်ဘၣ်ထီၣ် ကန့ၣ်တၢ်လီၤ အမ့ၢ်ဝဲလဲၣ် ပှၤတဂၤဧၢ တုၤလၢတၢ်ချုးခံနီၤသးကကါအံၤ လီၢ်ခၢၣ်ဝဲ အ safe နီၤ မၤပူၤဖျဲးဝဲဒၣ်ပှၤနီၢ်ကစၢ်အသးသမူသ့န့ၣ်လီၤ. ဒီးယဆိကမိၣ်သးကဟဲလၢတၢ်ဘူၣ်တၢ်တီၢ်တနီၤယၤသ့နၤ တမ့ၢ်ကိးဂၤဒဲးဘၣ်အံၤနီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ website လၢထံဂုၤကီၢ်ဂၤ website တခါ အဝဲပာ်ဖျါထီၣ်ဝဲ တဲဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ဝဲဒၣ်အသးဒီးပှၤတရူးပိာ်မုၣ်တဂၤ တဲဝဲဒၣ်လၢတရူးပိာ်မုၣ်တဂၤန့ၣ်ဒီး ဘၣ်တၢ်ဖီၣ်တံၢ်ဃာ်အီၤလၢပှၤပိာ်ခွါလၢတသ့ၣ်ညါဝဲဒၣ်ဘၣ်တဂၤ ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဆဲးအီၤဒီးဃဲၤ လၢခံဘျီန့ၣ်ဒီး အဝဲသးသမူထူၣ်ဖျဲး တတုၤလၢတၢ်သံတၢ်ပှၢ်ဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးလၢ လါဖဲမဟါကၢၤတဘ့ၣ်လၢာ်လံ, ကဘၣ်ဝဲဒၣ်ဖဲလါမ့ၤတသီသီ တရူးမုၣ်တဂၤအံၤန့ၣ်ဒီး အဝဲအစၢၤအသွဲၣ်မံၤန့ၣ် ကိးဝဲဒၣ်လၢစဲၣ်မၤ, အဝဲအိၣ်ဝဲဒၣ်လၢ အဝံသးစူၤ အဝဲဖဲစဲၣ်မၤ တရူးမုၣ်စဲၣ်မၤအစၢၤအသွဲၣ်တဂၤအံၤန့ၣ် ဖဲအလဲၤ shopping ဝဲဒၣ်လၢ တၢ်လီၢ်လၢဝ့ၢ်ကိးဝဲဒၣ် Hangzhou International Center လၢဝ့ၢ် Hangzhou လၢတရူးကီၢ်, ဖဲန့ၣ်အခါန့ၣ်ဒီး တဲဝဲဒၣ်အဝဲဟဲက့ၤကဒါက့ၤလၢတၢ်ပာ်ကါအလီၢ်လၢ parking မ့ၢ်နီၤ, တိလီၤဝဲဒၣ်သးဒီးပှၤပိာ်ခွါလၢတသ့ၣ်ခီၣ်သ့ၣ်ညါလီၤသးဘၣ်တဂၤတဲဝဲ, တၢ်ပိာ်ခွါတဂၤန့ၣ်ဒီး ဖီၣ်တံၢ်အီၤဝံၤဘျီန့ၣ်ဒီး မၢန့ၢ်ဆူၣ်ဝဲတၢ်နီထီၣ်အနီၢ်ကစၢ်ကါန့ၣ်လီၤ. မၢဝဲတၢ်လဲၤဆှၢအီၤလၢဝ့ၢ်ကိးဝဲ Chongfu Dongxiang လၢဝ့ၢ်အဂၤတဖျၢၣ်န့ၣ်, အဃိသတးဒီးန့ၣ်ဒီး ဖဲအဝဲဒၣ်နီၣ်ဝဲကါအဆၢကတီၢ်ခါန့ၣ်ဒီး အဝဲဆှၢန့ၢ်ဝဲဒၣ်အတၢ်ပိာ်ခွါ message လၢသးဘၣ်တၢ်ဖီၣ်ဃာ်သး တဲဝဲဃ့ဝဲဒၣ်တၢ်မၤစၢၤလၢအတၢ်ပိာ်ခွါအိၣ်န့ၣ်, ဒီးဖဲန့ၣ်အခါန့ၣ်ဒီး အဝဲအတၢ်ပိာ်ခွါန့ၣ်ဒီး လူၤဃုသ့ၣ်ညါဝဲဒၣ်အအိၣ်တၢ်လီၢ်ဖဲလဲၣ်တီၤလဲၣ် ဒီးလၢခံန့ၣ်ဒီးသ့ၣ်ညါဘၣ်က့ၤဝဲဒၣ် အိၣ်လၢကျဲမုၢ်ခိၣ် ဘၣ်ဖဲနီၣ်ကါအခါ ဒီးအဝဲကရီတၢၢ်ဝဲဒၣ်ပၢၤကီၢ် ဒုးသ့ၣ်ညါပၢၤကီၢ် လၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တုၤလၢတၢ်လီၢ်တတီၤ လၢကျဲဘၢၣ်တီၤအဆၢကတီၢ်ခါန့ၣ် တဲဝဲတၢ်ပိာ်ခွါလၢအဖီၣ်တံၢ်ဃာ်အီၤတဂၤန့ၣ် မ့ၢ်မတၤဒုးဝံၣ်သူၣ်ဘီၣ်သးအီၤလၢသ့ၣ်ညါထုးထီၣ်ဝဲဒၣ်ဒီခိၣ်ကၠူန့ၣ် တၢ်ဆဲးတပျံၤဝဲဖဲန့ၣ်န့ၣ် 22 ထံၣ်ညါပှၤတဂၤ တမ့ၢ်ဆဲးလိာ်ခိၣ် တမ့ၢ်ဆဲးလိာ်ကွဲဘၣ် ဝံၤဘျီန့ၣ်ဒီး ဆဲးဝဲဒၣ်တၢ်ပိာ်မုၣ်တဂၤဝံၤန့ၣ်ဒီး စံၣ်ထူၣ်ဖျဲးကွံာ်ဝဲဒၣ်န့ၣ်လီၤ. အတၢ်န့ၣ်ဒုးခီပညီ ယဆိကမိၣ်သးလၢကဆဲးဝဲဒၣ်အတၢ်ကဘၣ်မိၢ်နီၢ်တနီၤကဘၣ် တပျံၤတပျၢ်တနီၤလီၤ. ဒွးဝဲဒၣ်ခဲလၢာ်န့ၣ်ဒီး ကအိၣ်ဝဲဒၣ်22 ထံၣ် ဆဲးလၢကါပူၤယဲန့ၣ်ဒီး ကမ့ၢ်ထး ဂီၤနါစံၣ်နါစိၤဝဲဒၣ်ကကန့ၣ်လီၤ. သနာ် ယဆိကမိၣ်ကန့ၣ်မး 22 ထံၣ်ဝံၤဘျီန့ၣ်ဒီး ပဲတ့ၢ်က့ၤဝဲတၢ်မုၣ်ဒီး အဝဲစံၣ်ဖျိးကွံာ်ဝဲဒၣ်န့ၣ်လီၤ. ဒီးလၢခံဘျီန့ၣ်ဒီး တၢ်ပိာ်မုၣ်တဂၤန့ၣ်ဒီး ဘၣ်တၢ်မၤစၢၤ ဒီးဘၣ်တၢ်လဲၤဆှၢကဒါက့ၤအီၤလၢတၢ်ဆါဟံၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ပိာ်မုၣ်တဂၤန့ၣ် ပှၤတၢ်ကစီၣ်တဲဝဲဒၣ်လၢအဘူၣ်ဂ့ၤကၣ်ဘၣ်ဒိၣ်မး အသးသမူတတုၤလၢတၢ်ဟးဂူာ်ဟးဂီၤဘၣ် တဲဝဲ. အဝဲပာ်ဖျါထီၣ်ဝဲဒၣ်ဒီးလီၢ်ကဝီၤဖဲန့ၣ် တၢ်ကစီၣ်န့ၣ် တဲဝဲဒၣ်ပှၤသးဘူၣ်သးတီၢ်ဂ့ၤဒိၣ်မး ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ်န့ၣ် သးသးနါပှၢ်န့ၣ်ဒီး အ phone တဘၣ်ဘၣ် အခီပညီကဲပှၤပိာ်မုၣ်လၢအနုၢ်တဒိၣ်ဘၣ်မး ဒ်သိးလၢပှၤပိာ်မုၣ် ကိးဂၤဒဲးဃၣ်ဃၣ်လီၤသု လိၣ်ဘၣ်ဝဲဒၣ်လၢသးနါပှၢ်ဒိၣ်နီၤ ဖျၢၣ်ဖျၢၣ်မၤသးလၢမုာ်စုမုာ်ခီၣ်ကကန့ၣ်အသု အဃိသတးဒီးန့ၣ်ဒီး သးလဲၤမၤပှဲၤထီၣ်ဝဲဒၣ်သးသးနါပှၢ်န့ၣ် မ့ၢ်အဃုထၢဝဲဒၣ် အ silicone အမျိုးအစားဒ်လဲၣ်ဒုးတဲတဘၣ်ဘၣ်. အ silicone တခါန့ၣ် ယဆိကမိၣ်သးတၢ်ကဖးဂ့ၤညါက့လီၤနီၤ. အဃိသတးဒီးန့ၣ်ဒီး တဲဝဲဒၣ်ခီဖျိလၢသးလဲၤဖၢနုာ်ဃာ်ဝဲသး silicone လၢသးသးနါပှၢ် အတၢ်န့ၣ်ဘၣ်ဒီးအဆံးဆံးကဖးဒိၣ်ညါ ယဆိကမိၣ်သးတုၤလၢအဒီသဒၢဝဲဒၣ်အသးနါပှၢ်န့ၣ်ဒီတဘ့ၣ်ညါဒီး အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤဆဲးသးန့ၣ် တဘျုးထံၣ်ညါ ဘၣ်ဆၣ်နာ်က့ဒီးန့ၣ်ဒီး တနုာ်လၢ ဖံးကျါညၣ်ကျါယီၤယီၤလၢကဲၣ်ဆိးဘၣ်နီၤ တပျံၤတပျၢ်ဘၣ်ဒိဘၣ်ထံးဒိၣ်ခိၣ်ဒိၣ်ဆံး အတၢ်နုာ်ယီၤတခါလၢအတၢ် ဘၣ်တပျၢ်ဝဲဒၣ်သးပသိၣ်တစဲးဖိအိၣ်တထံၣ်န့ၣ်လီၤ. မ့မ့ၢ်လၢအဂၤဖၣ်န့ၣ်ဒုး ဘၣ်ဒီးကဆဲးဝဲဒၣ်ဖဲသးနုာ် ခံတိၣ်ကပိာ်ကပၤန့ၣ်လီၤ. ဝံၤဘျီန့ၣ်ဒီး ဘၣ်ဒိဝဲဒၣ်လၢသးပသိၣ်တစဲးဖိန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးက့ၤဝဲတဲဝဲဒၣ်လၢ ယ့သးပၢၤကီၢ်န့ၣ်ဒီး လူၤဝဲဒၣ် ပှၤပိာ်ခွါတဂၤက့ စးထီၣ်လၢလါလၢာ်န့ၣ် လူၤဝဲဒၣ် ကလဲၣ်ဃီလဲၣ် တဲဝဲ ต่อมาเมื่อวันที่ 13 มิถุนา เจ้าหน้าที่แจ้งกับสาวแซ่หม่าและครอบครัวว่า အဝဲဒၣ်ကကအံၤနီၤ တဲဝဲဒၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်ဖဲလါထီၣ် 13 သီ ဖဲအပူၤကွံာ် တနံၤညါ 16 သီ လၢအတဟါတနံၤ ပၢၤကီၢ်လၢအလူၤဃုတၢ်ဂ့ၢ်န့ၣ်ဒီး အဝဲတဲပၠးက့ၤဝဲဒၣ်တၢ်ပိာ်မုၣ်လၢ ဘၣ်တၢ်ဆဲးအီၤတဂၤအံၤန့ၣ် အဝဲဒုးသ့ၣ်ညါက့ၤဝဲ တဲဝဲဒၣ်တၢ်ပိာ်ခွါလၢအဆဲးနၤတဂၤန့ၣ် ပတလိၣ်လူၤဃုအီၤလၢၤဘၣ် တဲဝဲ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်တၢ်ပိာ်ခွါတဂၤန့ၣ် ဖဲအဝဲဆဲးနၤဝံၤအလီၢ်ခံန့ၣ်ဒီး အဝဲစံၣ်ပူၤဖျဲးကွံာ်အသးသမူ ဝံၤဘျီန့ၣ်ဒီး လၢခံန့ၣ် အကစၢ်မၤသံလီၤက့ၤအသးဒၣ်ဝဲလီၤ တဲဝဲ. မ့ၢ်လၢကဟဲသးခီဖျိလၢမ့ၢ်အပျံၤတၢ်ကမၣ်တခါခါခီ အတဲတဘၣ်ဘၣ်, မၤသံလီၤကွံာ်အသး တုၤမ့ၢ်လၢပၢၤကီၢ်လူၤဃိလူၤဃိထံဝဲဒၣ်ဘျီန့ၣ်ဒီး ပှၤတဂၤတၢ်ပှၤသံလၢလါကၠီၤမုၢ်ဂၤလံဒီး အဃိသတးဒီးန့ၣ်ဒီး အဝဲတၢ်မူးတၢ်ရၢ်သ့ၣ်တဖၣ်န့ၣ်ဒီး ကတၢၢ်ကွံာ်ဝဲဒၣ်ဖဲဖဲန့ၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မုၣ်ဖိမၢၤဖိလၢအလဲၤမၤဒိၣ်ထီၣ်အသးနါပှၢ်သ့ၣ်တဖၣ်ဒီး တၢ်ကစီၣ်မုာ်လၢသုဂီၢ်လီၤ. အဝဲ save အ save ဃာ် အဝဲ silicone save ဃာ်ပှၤ သးသမူန့ၣ်နၤဧၢ ပှၤတဂၤနီၤ. ဘၣ်ဆၣ်နာ်က့ဒ်သိးယတဲန့ၣ်လီၤ ဘၣ်ဒီးတမ့ၢ်ကိးဂၤဒဲးဘၣ် တၢ်တခါအံၤ ကမ့ၢ်ဖုပူၤဂၤပူၤဂၤလီၤ. ဒီးဒ်သိးယကးလိာ်ကွဲဖဲမုၢ်ကၢၢ်န့ၣ်မ့ၢ် အမၤစ့ဝဲဒၣ်အမျိုးအစားဖဲလဲၣ်တခါလဲၣ် အတၢ်ကလၢမုာ်ဆူကလာ် မ့မ့ၢ်ဒ်သိးဒီးပထံၣ်ဘၣ်လၢယိၤကီၢ်တနီၤနီၤ လဲၤထီထီၣ်ဝဲဒၣ်ဝံၤနကွၢ်ဂ့ၤမးအံၤ အတၢ်ပိာ်ခွါဘံးဝ့ၢ်ဘံးဝီၤ တၢ်ပိာ်ဖးလိာ်အိၣ်က့ၤ မ့ၢ်တၢ်ဒိၣ်ဒုဒၣ်တတူၢ်ဃဲၤဝဲသ့ဧါ. မ့ၢ်ဘံးဝ့ၢ်ဘံးဝီၤအပိာ်ဖးလီၤလၢတၢ်နု အဝဲပဲာ်ယွဲၢ်ဝဲဒၣ်တပၤန့ၣ် နကွၢ်တဘူၣ်လၢၤဘၣ်. ဘၣ်ကဒီးလဲၤအိၣ်ကသံၣ်သရၣ်ဘၣ်ထုးထီၣ်ကွံာ်ထံနိ အ့ၣ် တၢ်တခါန့ၣ် မ့ၢ်တၢ်ဂ့ၤဘၣ်. မ့ၢ်သ့ၣ်ဖးထံၣ်န့ၣ် အဝဲဒၣ် နကွၢ်တလီၤအဲၣ်တလီၤကွံလၢၤဘၣ်. နဘၣ်လဲၤထုးထီၣ်ကဒီးလၢတၢ်ဆါဟံၣ်ဒီး အ့ၣ် တၢ်တခါန့ၣ် ယကနၣ်ကနၣ်အိၣ်ဒၣ်ဝဲဃီ ဘံၣ်တဘံၣ်ဒၣ်ဝဲ ဖျၢၣ်တဖျၢၣ်ဒၣ်ဝဲ ပှၤလၢ ဘၣ်ဆိၣ်ဂ့ၤဘၣ်ဆိၣ်ဝါသ့ၣ်တဖၣ်ဒီး တၢ်ကဒိတကဲး, ပှၤလၢဘၣ်ဆိၣ်ဂ့ၤဆံးသ့ၣ်တဖၣ်န့ၣ်ဒီး တၢ်ကဆံးတကဲး, တမံၤဂ့ၤတလၢ်ဂ့ၤ တသူၣ်မံသးမုာ်ကၢ်ခီ, ယဆိကမိၣ်သး, ဘၣ်ဆၣ်နာ်က့ဒီး တၢ်တခါဒီး ကဲထီၣ်တၢ်ကစီၣ်အဃိသတးဒီး တဲဂုာ်တမူတကိးသ့ၣ်တဖၣ်, တမ့ၢ်လၢတဲဂုာ်သုလၢသုကလဲၤ ဝါတနါအိၣ်ထီၣ်လၢ အ့ ယကလဲၤမၤကွၢ်မ့ၢ် ဒိၣ်မ့ၢ်တီၣ်တစဲးဖိ တၢ်တခါန့ၣ်ဒုး ပှၢ်ယကွၢ်ဒီးလၢတၢ်ဂီၤမူပှၤဖၢနုာ်ဝဲဒၣ် လီၤပျံၤလီၤဖုးဒိၣ်မး, ဘၢၣ်ဝဲဒၣ်အကံၢ်လၤပူၤအံၤန့ၣ် ဘၢၣ်ဖျိဝဲဒၣ်ဖဲဘျီန့ၣ်ဒီး ဆဲးဝဲဒၣ် ယဲကြူကြူကြူလၢဒ်သိးဒီးကသံၣ်လီၤဝဲဒၣ် silicone ကန့ၢ်အဂီၢ်န့ၣ် အါပှၢ်ပှၢ်ပှၢ် ယကွၢ်တၢ် တမ့ၢ်တၢ်ဂ့ၤဘၣ်တၢ်တခါန့ၣ် ကဘၣ်အိးထီၣ်န့ၢ်ဝဲဒၣ် silicone အကျဲ ဆဲးဖှိး ဆဲးဖှိး ဆဲးဖှိးဝဲဒၣ်န့ၣ် အါ နမ့ၢ်တမၤကသံၣ်သးပ့ၤနီၣ်သးဘၣ် နတူၢ်ကဲဝဲလဲၣ်ပှၤတဂၤ, တၢ်တလီၤဆီဒီးပှၤဆဲးမူဒံးတၢ်ဒီဂ့ၤဒီး, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် လၢတရူးမုၣ်တဂၤ အဘူၣ်ဂ့ၤအကၣ်ဘၣ် ဒီးပူၤဖျဲးဒီးတၢ်သံတၢ်ပှၢ်ခီဖျိလၢ အဝဲလဲၤဆွံလီၤဝဲဒၣ် silicone လၢအနုာ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.